နၢ်ဟူလၢ Radio Karen တဲဝဲလၢ ဖုဘံၣ်လဲၤတ့ထီၣ်ဒီးအစခန်းလၢသဝီခိၣ်ထီဒီး လၢသဝီခိၣ်ထီလဲၣ် လၢသဝီပူၤ ပှၤကမျၢၢ်အိၣ်လၢကၠိမဲာ်ညါ နၢ်ဟူပှၤတဲဝဲ ဒီးဖုဘံၣ်တဂၤဒီး လဲၤတ့ထီၣ်ဒီးသုးတၢ်လီၢ်တၢ်ကျဲလၢကမျၢၢ်အကျါကဲန့ၣ်ဘၣ်လဲၣ်. ဒီးသုးက့တၢတဖှဲးန့ၣ် သုးက့တၢ သုးရ့ၣ်တၢယၤဒီး နီၢ်ကီၢ်န့ၣ် သုးက့တၢ တကြၢးလဲၤခးဝဲဘၣ်. သုးက့တၢ တကြၢးလဲၤခးဝဲ ကဘၣ်မၤဝဲကဲလဲၣ်. ကဘၣ်လဲၤဖီၣ်က့ၤ, တလိၣ်ခးဘၣ်, လဲၤဖီၣ်က့ၤ. ဖုဘံၣ်န့ၣ် အဝဲဒၣ်သုကဘၣ်လဲၤဖီၣ်က့ၤအီၤလီၤ. လဲၤဖီၣ်က့ၤဘျီဟဲက့ၤကၠီ, လဲၤဖီၣ်ဝံၤလီၤဒီး ပှၤတဲသုဃဲၤဃဲၤလံ တၢ်လၢတၢ်ဘူၣ်တၢ်ဘါသုးန့ၣ် တကြၢးမၤလၢၤဘၣ်. ကညီဘါသီခါသုးမုၢ်ဒိၣ် တကြၢးမၤလၢၤဘၣ်. အဃိန့ၣ် ကြၢးမၤက့ၤတၢ်လၢအဝဲထံကီၢ်တပှၤကလုာ်အဂီၢ်, အဝဲကမၤသီခါသုးမုၢ်ဒိၣ်န့ၣ် တကြၢးမၤလၢၤဘၣ်. ပှၤတဲသုဃဲၤဃဲၤလံ သုတနၢ်ဟူဘၣ်. အဃိန့ၣ်လၢဖုဘံၣ်တဂၤန့ၣ် ဟီဒုးကၠီၤမူကၠီၤဂဲၤတဲဝဲဒၣ် တၢ်န့ၣ် DKBA သုး တၢ်ဘူၣ်တၢ်ဘါသုး ဘါသီခါ ကညီသုးမုၢ်ဒိၣ်သုး တၢ်သ့ၣ်တဖၣ်န့ၣ် တကြၢးမၤလၢၤဘၣ်. ပှၤတဲသုဃဲၤဃဲၤလံ, သုတကနၣ်ဘၣ်. အဃိန့ၣ် အဘျုးအဖှိၣ်မတၤဒုအိၣ်လဲၣ်. တၢ်န့ၣ်တမ့ၢ်လၢတၢ်ဟ့ၣ်သါလၢအဝဲဒၣ် အဝဲကဘၣ်ဒုးအိၣ်ထီၣ်တၢ်ဘူၣ်တၢ်ဘါသုး အဝဲန့ၣ်မး တၢ်ဟ့ၣ်သါတမံၤ, မိၢ်ပၢ်ဖံဖုတၢ်ဟ့ၣ်သါလၢပကဘၣ်ဟံးဃာ်ကျၢၤအီၤလီၤ. ပသုးသ့ၣ်တဖၣ်ပကဘၣ်ဒုးအိၣ်ထီၣ်, ပကဘၣ်ဆီလီၤလၢဖၠၣ်ကိာ်ဖျၢၣ်ဒဲးလီၤ. ပှၤတမၤဝဲကဲန့ၣ်ဘၣ်. ကၠီတဲသု, တၢ်ဘူၣ်တၢ်ဘါသုးတကြၢးအိၣ်ဘၣ်. အဃိန့ၣ် DKBA သုးန့ၣ် မၤလၢၤတဂ့ၤ, ပှၤတဲသုဃဲၤဃဲၤလံန့ၣ် မၤဒံး. အဃိန့ၣ် သုးက့တၢ တၢ်ရဲၣ်တၢ်ကျဲၤန့ၣ် ညါတစဲးဖိနၤ, ပှၤတမၤဝဲကဲန့ၣ်ဘၣ်. နကဘၣ်လဲၤဖီၣ်က့ၤ, လဲၤဖီၣ်က့ၤ ဖီၣ်စၢထီၣ်က့ၤ, ဒီးဖုဘံၣ်တဂၤန့ၣ် နအဲၣ်ဒိးမၤတၢ်ဘူၣ်တၢ်ဘါ, မ့ၢ်မၤတၢ်ဘူၣ်တၢ်ဘါန့ၣ် မၤတၢ်ဘူၣ်တၢ်ဘါ, ကဲဖၠါတဂၤ ကၠီတဂၤန့ၣ် မ့ၢ်တၢ်ဂ့ၤတၢ်ဝါလီၤဝဲန့ၣ်, ပှၤကိးဂၤဒဲးဆီၣ်ထွဲဝဲလီၤ. မၤဂ့ၤမၤဝါတၢ်လၢတၢ်ဘူၣ်တၢ်ဘါ အဝဲကရၢၢ်ပူၤန့ၣ်, ဒီးလၢတၢ်ဘူၣ်တၢ်ဘါကရၢၢ်ပူၤ တဖိကၠီထီၣ်ဒီး RPG ဒီးကျိဖးဒိၣ် 79 ဒီး AK AR ကယါကခးကကျီကဆဲးမတၤလဲၣ်. ဖဲအဝဲဒၣ်အလဝမ်ပၢတအိၣ်နီတဂၤဘၣ်, အလဝမ်ဘး အလဝမ်ဘးတအိၣ်နီတဂၤဘၣ်, တလိၣ်မၤတၢ်ဘူၣ်တၢ်ဘါသုးနီတကၠိၢ်ဘၣ်. သုနၢ်ဟူဧါ. အဃိန့ၣ် ဖုဘံၣ်တဂၤအံၤန့ၣ် တလိၣ်ခးဘၣ်, လဲၤဖီၣ်က့ၤ, လဲၤဖီၣ်က့ၤ, မ့ၢ်မၤတၢ်ဘူၣ်တၢ်ဘါ, ဒီးမ့ၢ်ထီၣ်သီခါဒီး အဝဲဒၣ် က့ၤထီၣ်ဂ့ၤသီခါဒၣ်ဝဲ ထီၣ်နဲၣ်ဒၣ်ဝဲ တလိၣ်လဲၤခးအီၤဘၣ်. အိၣ်တမံၤလၢသုကဘၣ်လဲၤဖီၣ်အီၤလီၤ. လဲၤဖီၣ်န့ၢ်က့ၤ, မ့ၢ်ကဲသုးန့ၣ်, မ့ၢ်ကဲသုးန့ၣ် ဒုးကၤထီၣ်က့ၤသုးတၢ်ကူတၢ်ကၤ, ဒုးကၤထီၣ်က့ၤအဝဲ ကီၢ်သူလ့ၤသုးမုၢ်ဒိၣ်တစဲးအံၤ, ဒီးဘၣ်ဟ့ၣ်တၢ်ကမၣ်, ဖုဘံၣ်တဟ့ၣ်တၢ်ကမၣ်သ့ဘၣ်, ဘၣ်ဟ့ၣ်တၢ်ကမၣ်, ဟ့ၣ်တၢ်ကမၣ် ပှဲၤလါလဲၣ် ပှဲၤလါလဲၣ်, ကဘၣ်အိၣ်လၢဆိးပူၤဧါ, ဘၣ်အိၣ်လၢထိၣ်တလ့, အဝဲပှၤကျီၤလီၤခီၣ်တခါန့ၣ် ပှဲၤသီလဲၣ်, ဘၣ်ဟ့ၣ်အီၤတၢ်ကမၣ်ကဲန့ၣ် ဝံၤဘျီဒီး, ကဲနကကဲသုးဧါ, နမ့ၢ်ကဲသုးန့ၣ်, ထီထီၣ်က့ၤဖံဘၣ်ခိၣ်တစဲးအံၤ, လၢကီၢ်သူလ့ၤသုးမုၢ်ဒိၣ်, အဃိန့ၣ် သုးက့တၢ တၢ်ရဲၣ်တၢ်ကျဲၤဒီး ဝဲန့ၣ်လီၤ. ဘၣ်တဲ ကဘၣ်လဲၤဖီၣ်က့ၤဖုဘံၣ်လီၤ. နလဲၤခးယဲန့ၣ်မၤဘၣ်လဲၣ်, နၢ်ဟူပှၤလဲၤခးဒ် ဖုပှဲၤလါ ခိၣ်ပ့ၤသံး နၢ်ပ့ၤသံး, အဝဲဒၣ်ပှၤတဲဒီးထံၣ် ဆိကမိၣ်သးသံယၤဒီး သူၣ်တနီၤသးတနီၤ, မ့ၢ်ဝဲလဲၣ် ဖုပှဲၤလါ ဘၣ်ဒိဘၣ်ထံးဒီး တစဲးတမှဲၤလီၤ. အဃိန့ၣ်ဒီး ပသးခုက့ၤတသံဘၣ်န့ၣ်, ဘၣ်မနုၤဝဲ ပတအဲၣ်ဒိးလၢအဝဲ ခိၣ်ပ့ၤသံး နၢ်ပ့ၤသံး, အဝဲ သံတိကလာ်ယဲန့ၣ် ပတအဲၣ်ဒိးနၢ်ဟူယဲဘၣ်. ဘၣ်မတၤလဲၣ်, နၢ်ဟူဒီးပှၤတဲဒီးထံၣ် ဖုပှဲၤလါတဂၤန့ၣ် ခိၣ်ပ့ၤသံး နၢ်ပ့ၤသံးဒီးထံၣ် မ့ၢ်ဝဲလဲၣ်. အနီၢ်ကီၢ်ဟီဒီး အဝဲ ပှၤလဲၤစၢၤလီၤဘိန့ၣ် ဘၣ်ဒီးတဘၣ်အခိၣ်တဝၢ်ဘၣ်, အဝဲ ဘၣ်လၢကဘၣ်တပျၢ်စဲးဖိ တဲတဘၣ်က့ဘၣ်. အဃိန့ၣ်မး ဖြေရှင်းပြဿနာအံၤ အဝဲဒၣ် လဲၤဖြေရှင်းအီၤလၢ လဲၤစံးလီၤဘိ ကဲကဲန့ၣ်လီၤဒုး ပှၤတဝီဖိဒီးစံး DKBA ဒီးစံး အဘျုးဒိၣ်ဘၣ် ကၠီတဲသု တၢ်ဘူၣ်တၢ်ဘါသုး ကညီသုးမုၢ်ဒိၣ် ကဘၣ်အိၣ်ကဲန့ၣ်လီၤ. အဝဲကဘၣ်အိၣ်ဝဲလၢ ကညီသုးမုၢ်ဒိၣ်လီၤမး ပကတဲ လဲၤကိးလီၤဒီးလၢ DKBA သုး ကညီဘါသီခါ သုးမုၢ်ဒိၣ် လၢဖၠၣ်ကရၢၢ်ပူၤန့ၣ် ဆီလီၤသုးဝးဝး လၢန့ၣ် မတၤဒ်သုးလဲၣ် ဆီလီၤ DKBA အဝဲ ဘါသီခါသုးလၢလဲၣ် ကျိဒီး RPG ဒီးမတၤလဲၣ် ကီ 85 မမ မတၤဒ်မမ ကၠီကိးတဘၣ်ဘၣ် ကျိအိၣ်မျိုးမျိုးန့ၣ် အဘျုးမတၤဒ်အိၣ်လဲၣ် ကၠီတဲ အဘျုးတအိၣ်နီတမံၤဘၣ်. တၢ်ဘူၣ်တၢ်ဘါသုးန့ၣ် တလိၣ်မၤဘၣ်. ပှၤကုၢ်ဖှိၣ်သး ပှၤပာ်ဖှိၣ်ထီၣ်သးကိးဂၤဒဲးလံအဃိန့ၣ် ပှၤမိၢ်ပှၢ်န့ၣ် ခဲခဲနံၣ် ကုၢ်ဖှိၣ်က့ၤသးခဲလၢာ်ခဲပျီ တလိၣ်တၢ်ဘူၣ်တၢ်ဘါသုးဘၣ်. သုနၢ်ဟူဧါ. အဃိန့ၣ် ဆိကမိၣ်တၢ်ဘူၣ်တၢ်ဘါသုးတခါဒီး ဆိကမိၣ်လၢအဝဲတၢ်ဟ့ၣ်သါတၢ်န့ၢ်သါတခါဒီး မ့ၢ်တအိၣ်ဘၣ်ဒီး ပပှၤကညီဖိဒီး ကသံခဲလၢာ်ခဲပျီလီၤ, ကလီၤမၢ်လီၤ. အဃိန့ၣ် ဘါသီခါသုးမုၢ်ဒိၣ်ဒီးကဘၣ်အိၣ်လီၤ. မ့တမ့ၢ်ပပှၤကလုာ် ပှၤကညီကလီၤမၢ်ခဲလၢာ်လီၤ. တလီၤမၢ်ဘၣ်ကၠီတဲ, ကဲပှၤကညီသုးယိယိန့ၣ် ကဲလံကၠီတဲ. တလိၣ်လၢကဘၣ်မ့ၢ်လၢတၢ်ဘူၣ်တၢ်ဘါ ဘါသီခါသုးမုၢ်ဒိၣ်မး ပပှၤကလုာ်ပှၤကညီအိၣ်မူကသ့လီၤ. တမ့ၢ်ကဲန့ၣ်ဘၣ်ကၠီတဲ. အဃိန့ၣ် ကနၣ်မ့ၢ်ထံကၠီတဲသု, ဖုဘံၣ်တဂၤလဲၤဖီၣ်က့ၤ, နၢ်ဟူဧါ, လဲၤဖီၣ်က့ၤ, ကမၤတၢ်ဘူၣ်တၢ်ဘါ, မ့ၢ်မၤတၢ်ဘူၣ်တၢ်ဘါဒီး ပျဲလီၤမၤက့ၤတၢ်ဘူၣ်တၢ်ဘါ, သုးသံၣ်တလိၣ်နီတမံၤ, ကျိဝၣ်တလိၣ်နီတမံၤဘၣ်, လၢဖၠၣ်ပူၤတလိၣ်စၢလီၤကစဲး လ့ၣ်ပ့ၣ်ဖိဒီးလီၤဘိ RPG ပညိၣ်လီၤကခးလီၤ, ကမၤမတၤလဲၣ် လိၣ်နီတမံၤဘၣ်. တၢ်ဘူၣ်တၢ်ဘါန့ၣ် တၢ်မုာ်တၢ်ခုၣ်လီၤ. တၢ်ဘူၣ်တၢ်ဘါန့ၣ် မ့ၢ်တၢ်ဂ့ၤတၢ်ဝါ, တၢ်ဘူၣ်တၢ်ဘါန့ၣ် ပှၤမၤဂ့ၤမၤဝါတၢ်, ဟ့ၣ်တၢ် အဝဲတၢ်လၢအဂ့ၤအဝါ, သိၣ်လိတၢ်လၢအဂ့ၤအဝါ, တၢ်ဘူၣ်တၢ်ဘါ တလဲၤသိၣ်လိတၢ်လၢ နကဘၣ်ယါ, နကဘၣ်ကၠီၤထီၣ်ကျိ, နကဘၣ်ဆဲးထီၣ်ကျိ, နကဘၣ်ဒီးလီၤဘိ, နကဘၣ်ဒီးကဲလဲၣ် ကျီကဲလဲၣ်, မၤဒီး RPG ဒီးကျိဖးဒိၣ်ယါပ့ၤပိာ်လီၤသးကဲန့ၣ်, တလိၣ်ဘၣ်, တလိၣ်ဘၣ်ကၠီတဲ, တၢ်ဘူၣ်တၢ်ဘါသုးတလိၣ်ဘၣ်ကၠီတဲ. ဘၣ်မနုၤအဃိလဲၣ် ပှၤတဲတဘူၣ်ဘၣ်လဲၣ်, တၢ်မ့ၢ်တၢ်တီဒီး နတဲတဘူၣ် နကလဲၤတဲဘျုးဂၤလဲၣ်. သုတဲတဘူၣ်, အဃိန့ၣ် သုတဲတဘူၣ်ဒီး ကွၢ်ယကဲန့ၣ် ကွၢ်ကွၢ်ဒီး ကွၢ်ကွၢ်ဒီး အဝဲယဲလဲၤခးတၢဒီးတၢ်က့ၤ, ကဒံဒၣ်လဲၤစၢးတၢဒီးတၢ်က့ၤ, အဘၣ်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  ကၠီတဲ မၤကဲန့ၣ်နီၤ. အဃိန့ၣ် အဲၣ်ဒိးတဲဒီး လဲၤဖီၣ်က့ၤ ဖီၣ်က့ၤ ဖုဘံၣ်န့ၣ် လဲၤဖီၣ်က့ၤ, နၢ်ဟူဧါ, ဖီၣ်ဝံၤလီၤ ဟဲက့ၤ ပာ်က့ၤ မ့ၢ်ကဲသုးဒီး ဒိးကဲသုး, မ့ၢ်ကဲမၤတၢ်ဘူၣ်တၢ်ဘါဒီး မၤတၢ်ဘူၣ်တၢ်ဘါ, ကၠီကတဲသု ကဲမ့ၢ်ယၤ လၢဝဲတဂၤတဲမတၤလဲၣ်, ကၠီကွၢ်ယွၤလၢ comment ဒံး, သုကွဲး comment အိၣ်တဂၤဂၤဧါ. အဃိန့ၣ် ကၠီတဲသုဃဲဃဲန့ၣ် သုတရၢသု, သုလဲၤကဲ DKBA ဒီး ကၠီတဲ ကဲ DKBA သုမၤတဂ့ၤ ကၠီတဲ ဟီၣ်စၢ်ဒိၣ်မး ကၠီတဲ, မဲာ်ဆှးဒိၣ်မး ကဲ DKBA သုး, နကဲ DKBA သုးဘူးဧါ ကၠီတဲ သုမဲာ်တဆှးယၤ, တၢ်ဘူၣ်တၢ်ဘါဒီး တၢ်ဘူၣ်တၢ်ဘါဒီး ပှၤမၤဂ့ၤပှၤမၤဝါဒၣ် လဲၤမၤတၢ်ဘူၣ်တၢ်ဘါလၢအဝဲဒၣ် သုးဘျီဒုး သုလဲၤကဲသုးယဲန့ၣ် သုမဲာ်ဆှးယၤ ကၠီတဲ, မၤတဂ့ၤ ကၠီတဲ, သုမ့ၢ်မၤတၢ်လၢထံကီၢ်ပှၤကလုာ်အဂီၢ်န့ၣ် နုာ်လီၤမၤတၢ်လၢထံကီၢ်ပှၤကလုာ်အဂီၢ်ရှဲရှဲဖိ ကၠီတဲ. အဃိန့ၣ် ကၠီတဲပၠးသုဝဲန့ၣ်လီၤ, ကၠီတဲပၠးသုကျဲလၢအဘၣ်ကတၢၢ်လၢအရှဲကတၢၢ်လီၤ. သုကနၣ်မ့ၢ်တဘၣ်ဘၣ် ကအိၣ်တဂၤဂၤဧါ, မ့ၢ်ဝဲမ့ၢ်ဝဲ အိၣ်နီတဂၤဝဲလဲၣ်, ဒီးမ့ၢ်ဝဲကၠီတဲ, တၢ်ဝဲန့ၣ်လီၤ ကၠီတဲ, တလိၣ်မၤဘၣ်, တၢ်ဘူၣ်တၢ်ဘါသုးတလိၣ်ဘၣ် ကၠီတဲ, လဲၤဖီၣ်က့ၤ လဲၤဖီၣ်က့ၤ ဖုဘံၣ်လဲၤဖီၣ်က့ၤ နၢ်ဟူဧါ ကၠီတဲ, အဃိန့ၣ် သုးက့တၢန့ၣ် ကဘၣ်ဖီၣ်ဖုဘံၣ်လီၤ အမူဒါန့ၣ်, မၤဒၢးမၤဆါနီကၠိၣ်တဂ့ၤ, နၢ်ဟူဧါ, တလိၣ်မၤဒၢးမၤဆါနီကၠိၣ်ဘၣ်, တလိၣ်လဲၤခးဘၣ်, တလိၣ်လဲၤစၢးခိၣ်သၣ်ဃုလဲၤဘိ, မတၤဒ်လဲၣ်လိၣ်နီတမံၤဘၣ်, အဝဲအံၤလီၤ, ဘၣ်လဲၤဖီၣ်က့ၤဖုဘံၣ်ဒီး အဝဲ ကဘၣ်ဆှၢက့ၤကျဲလၢအဘၣ်, လၢတၢ်ပၢၢ်ဆၢကျဲလၢအဘၣ် အကျိၤအကျဲလၢအဘၣ်န့ၣ်, ဘၣ်မနုၤအဃိလၢသုးက့တၢလဲၤ တအဲၣ်ဘၣ်လဲၣ်န့ၣ် ဘၣ်မတၤလဲၣ် သုးနီၢ်ကီၢ်ခဲလၢာ်ခဲပျီ ကဘၣ်အိၣ်တဖုဃီလီၤ. အဃိန့ၣ် ပှၤထုးဖှိၣ် တနံၣ်တညီဒံးဘၣ်အဃိန့ၣ်ဒီး ပှၤမၤဝဲကယီယီ, လၢဖုဘံၣ်တဖှဲးန့ၣ် ဝဲဘံဘူလၢပှၤကျါတစဲးအဃိန့ၣ် ပှၤသုးက့တၢကွၢ်ကျဲၤဝဲဒီးကွၢ်ကျဲၤဒီးကဘၣ်ဖီၣ်ဂ့ၤလီၤ. တၢ်ဂ့ၢ်မိၢ်ပှၢ်န့ၣ်ဝဲလီၤ. လိၣ်မၤဆူးမၤဆါနီတစဲးဘၣ်, လဲၤဖီၣ်ဂ့ၤနီၤ. အဝဲတမ့ၢ်ပှၤတဲဆူးတဲဆါ အဝဲတၢ်အိၣ်နီတမံၤဘၣ်. နဝဲ ကနၣ်မ့ၢ်ထံကၠီတဲတၢ်န့ၣ် အဆူးဆါအိၣ်ဧါ တဲဆါတၢ်, တဲဆါတၢ်မ့ၢ်ဘၣ်, တဲမတၤလီၤ. လၢပှၤကညီလၢအဝဲ တကနၣ်အဝဲတၢ်သိၣ်တၢ်သီဘၣ်ဒီး တၢ်ကဘၣ်ဖီၣ်အီၤန့ၣ် တမ့ၢ်ယၤ, ဒီးမ့ၢ်ဝဲ ဒီး မ့ၢ်မုၢ်လီၤဒ်န့ၣ် ကၠီတဲဆါတၢ်တအိၣ်နီတမံၤဘၣ်နီၤ, ကၠီတဲသုရှဲရှဲလီၤ. သုကနၣ်မ့ၢ်တမုာ်ဘၣ် သုနၢ်ဆါလီၤ ကၠီတဲ. အဃိန့ၣ် တၢ်လၢ ကိးလီၤလၢ ဘါသီခါသုးမုၢ်ဒိၣ် DKBA တလိၣ်မၤယဲန့ၣ်ဘၣ်, တလိၣ်ကဲ DKBA သုးနီတဂၤလၢၤဘၣ် ကၠီတဲ. ကဲ သုမ့ၢ်အဲၣ်ဒိးမၤတၢ်ပၢၢ်ဆၢ သုအဲၣ်ဒိးမၤတၢ်လၢပှၤကလုာ်အဂီၢ် နုာ်လီၤလၢအဝဲသုးပူၤ ကီၢ်သူလ့ၤသုးပူၤလၢသုခိၣ်သုနၢ် အဝဲတၢ်ရဲၣ်တၢ်ကျဲၤလၢတဖၣ်အံၤန့ၣ် နဟူဧါ, အဝဲအံၤလီၤ သုးက့တၢမူဒါလၢ ဖုဘံၣ်ဒုးအိၣ်လၢ အဝဲသုးက့တၢဟီၣ်ကဝီၤဒုး သုးက့တၢကဘၣ်လဲၤဖီၣ်လီၤ. အပှၤလၢအဂၤလဲၤဖီၣ်သ့ဘၣ် သုးက့တၢကဘၣ်ဖီၣ်လီၤ. ဖီၣ်ဂ့ၤ မ့ၢ်ကဲသုးကဲ, မ့ၢ်ကဲကၠီတဂၤဒီးကဲ, မ့ၢ်ထီၣ်နဲၣ်ဒီးထီၣ်, ထီၣ်ဝံၤဂ့ၤ, မၤဝံၤဂ့ၤ, သုးဖီၣ်နီတဂၤတဂ့ၤ, မၤကျိမၤဝၣ်နီတဂၤလၢၤတဂ့ၤ. နဟူဧါ, ကၠီတဲသုတၢ်လၢအဘၣ်လီၤ. သုကနၣ်တဘၣ် သုက့ၤကနၣ်မ့ၢ်ထံကၠီတဲ, ကဲ ကနၣ်တဘၣ်ဝဲဂၤကၢ်, ကနၣ်မ့ၢ်တဘၣ်ကိးလီၤသုကစၢ်နၢ်န့ၣ် ကၠီတဲ, သုကနၣ်ထံၣ်အီၤ, အသုးတၢ်ဘူၣ်တၢ်ဘါ တၢ်ဘူၣ်တၢ်ဘါလဲၤမၤလၢသုးဒီးသံၣ်လၢကယါကကျီကဆဲးယဲန့ၣ်, အဝဲတၢ်ဘူၣ်တၢ်ဘါမၤတၢ်ယဲန့ၣ်ဧါ, တမၤဘၣ်. ကနၣ်မ့ၢ်ထံ ကၠီတဲ, က့ၤကွၢ်ဆိကမိၣ်မ့ၢ်ထံ, နဟူဧါ, မၤကတၢၢ်အံၤ, တလိၣ်မၤ DKBA သုးနီတစဲးလၢၤဘၣ် ကၠီတဲ. တၢ်ဂ့ၢ်မိၢ်ပှၢ်လဲၤဖီၣ်ဂ့ၤဖုဘံၣ်န့ၣ်, မၤဆူးမၤဆါအီၤနီတစဲးတဂ့ၤ, နဟူဧါ. ကဲန့ၣ် နံၤလၢဂ့ၤ ကၠီတဲ, ကၠီကတဲပှဲၤန့ၣ်လီၤ.